မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါယူၤထီၣ် 13 သီ 2021 နံၣ်, ဒီးပကမၤလိသကိးလံာ်ခံမိၤၡ့အဆၢဒိၣ် 25 အဆၢဖိ 1 ပတုၤလၢ 40 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပမ့ၢ်နဖိမုၣ်ဖိခွါသ့ၣ်တဖၣ်လၢနဆိၣ်ဂ့ၤပှၤ နအံးထွဲကွၢ်ထွဲပှၤ နမၤစၢၤပှၤ နကဟုကယာ်ပှၤဒီးတၢ်ဘျုးလီၤ. ဒီးကတီၢ်နၣ်ရံၣ်ခဲအံၤန့ၣ် ပပာ်စီဆှံထီၣ်က့ၤပသး ဒီးပကမၤလိကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, အဃိသတးဒီးကစၢ်ယွၤဧၢ, အိၣ်ဒီးပှၤတက့ၢ်. နကလုၢ်နကထါမ့ၢ်တၢ်လုၢ်ဒိၣ်ပှ့ၤဒိၣ်လီၤ. ထဲအဖျၢၣ်ဆံးဖိတဖျၢၣ်ဒၣ်လဲာ် ဟးဂီၤဝဲတသ့ဘၣ်အဃိသတးန့ၣ်ဒီး, ပကမၤလိတၢ်မ့ၢ်တၢ်တီအံၤဒီး ပကအိၣ်မူထွဲဒီးပကဘၣ်ဆိၣ်ဂ့ၤဆိၣ်ဝါ, ခီဖျိနကလုၢ်နကထါအိၣ်ဒီးပှၤအဃိကသ့န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ခံမိၤၡ့အဆၢဒိၣ် 25 အဆၢဖိ 1 ပတုၤလၢ 40 တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, ဘါထီၣ်ယွၤအဂီၢ်ဒဲစီဆှံ, ဒိကနၣ်ယွၤမၤပှဲၤလံ. အခီပညီန့ၣ်န့ၣ်, လၢညါခီန့ၣ်န့ၣ် ကစၢ်ယွၤကတိၤတၢ်ဒီးအဝဲသ့ၣ်တဖၣ် ဒီးအဝဲသ့ၣ်တဖၣ်န့ၣ် အၢၣ်လီၤတၢ်ဒီးကစၢ်ယွၤ ဒီးကပိာ်ထွဲကစၢ်ယွၤ ကဒိကနၣ်ကစၢ်ယွၤလီၤ. ဒီးခဲဒ်ဒီး ကစၢ်ယွၤအဲၣ်ဒိးလၢအိၣ်ဒီးအဝဲဒၣ်သ့ၣ်တဖၣ်, တမ့ၢ်ထဲလၢကစၢ်ယွၤအကလုၢ်ကထါတၢ်အၢၣ်လီၤအီလီၤကအိၣ်ဒီးအဝဲသ့ၣ်တဖၣ်ဘၣ်. မ့ၢ်တခီန့ၣ် ကစၢ်ယွၤကအိၣ်ဝဲဆိးဝဲလၢအဝဲသ့ၣ်တဖၣ်အသိးအကျါ, the presence of God န့ၣ်, အဝဲန့ၣ်န့ၣ် ကစၢ်ယွၤမၢအဝဲသ့ၣ်တဖၣ် ဘှီထီၣ်ဝဲဒၣ်ဒဲစီဆှံလၢကစၢ်ယွၤကအိၣ်ဒီးအဝဲဒၣ်သ့ၣ်တဖၣ်, ဒီးအဝဲသ့ၣ်တဖၣ်န့ၣ် ဒိကနၣ်ကစၢ်ယွၤဒီးမၤလၢပှဲၤန့ၣ်လီၤ. ဘါထီၣ်ယွၤအဂီၢ်ဒဲစီဆှံ, ဒိကနၣ်ယွၤမၤပှဲၤလံ. အဆၢဖိ 8 န့ၣ် တၢ်ကလုၢ်ထူန့ၣ် မ့ၢ်ဖဲအဆၢဖိ 8 လီၤ. စံးဝဲဒ်အံၤလီၤ. ဒီးဒ်သိးယကအိၣ်ကဆိးလၢအကျါ, ဒီးမၤအမၤတၢ်လုၢ်အလီၢ်စီဆှံလၢယဂီၢ်တက့ၢ်. မ်မၤတၢ်အလုၢ်အလီၢ်စီဆှံ, ဒဲစီဆှံလၢကစၢ်ယွၤအဂီၢ်လီၤ. ဒ်ကယဲၢ်တၢ်လၢယဒုးထံၣ်ဘၣ်နၤ တၢ်အိၣ်တၢ်ဆိးအလီၢ်အဒိအတဲာ်, ဒီးအတၢ်ဖိတၢ်လံၤအဒိအတဲာ်အသိးန့ၣ်, သုဘၣ်မၤအီၤဒ်န့ၣ်အသိးလီၤ. အခီပညီကစၢ်ယွၤကိးထီၣ်ဆူကစၢၢ်ဒီခိၣ်အနံၤ 40 အနၤ 40 ဝဲန့ၣ် အဝဲသ့ၣ်ထံၣ်ဘၣ်ဝဲဒၣ် ဒဲစီဆှံအဒိအတဲာ် လၢကစၢၢ်ဒီခိၣ် သုဘၣ်မၤအီၤဒ်န့ၣ်အသိးလီၤ. အဝဲအံၤန့ၣ်န့ၣ် တၢ်ကတိၤလၢညါန့ၣ်မ့ၢ်ဝဲဒၣ် တၢ်စံၣ်ညီၣ်ပီတ့န့ၣ်န့ၣ် မ့ၢ်ပမၤအီၤဒ်သိးဒီး အခီပညီန့ၣ် ပကအိၣ်မူဒ်ယွၤအတၢ်ဘၣ်အသးကသ့အဂီၢ်လီၤ. အခီပညီန့ၣ် တၢ်မၤထီၣ်ကစၢ်ယွၤအတၢ်လုၢ်လီၢ် အတၢ်စီဆှံအလီၢ်န့ၣ် မ့ၢ်ဒ်သိးဒီး ယွၤအိၣ်ဒီးပှၤ, ပကအိၣ်မူလၢတၢ်တီတၢ်လိၤ တၢ်စီတၢ်ဆှံဒီးကစၢ်ယွၤအကလုၢ်ကထါတၢ်သိၣ်တၢ်သီကအိၣ်ဒီးပှၤအမဲာ်ညါန့ၣ်န့ၣ် ကစၢ်ယွၤကဟဲအိၣ်ဒီးပှၤ ကစၢ်ယွၤကရ့ဒီးပှၤအဂီၢ်လီၤ. အဃိသတးန့ၣ်ဒီး ပှၤအံၣ်စရ့လးဖိတဒူၣ်အံၤန့ၣ်န့ၣ် မ့ၢ်ပှၤသ့ၣ်တဖၣ် ယွၤအဲၣ်အီၤဒိၣ်မးလီၤ. ခီပညီနကလဲၤအိၣ်ဒီးပှၤအသိးအကျါန့ၣ်န့ၣ် မ့မ့ၢ်ပှၤတခီဘီမုၢ်ဖိ ပှၤလၢတဘၣ်သူၣ်ဘၣ်သးနၤ မ့မ့ၢ်ပှၤလၢနကွၢ်အီၤတလိၤနမဲာ်တလိၤ တမ့ၢ်လၢနကအဲၣ်ဒိးလဲၤဒီးအိၣ်ဒီးရ့ အခဲကစၢ်ယွၤန့ၣ် ကဟဲလီၤအိၣ်လၢအဝဲသ့ၣ်တဖၣ်အသိးအကျါ မ့ၢ်လၢအဝဲသ့ၣ်တဖၣ်န့ၣ် တိၢ်န့ၢ်ကစၢ်ယွၤအကလုၢ်ကထါ အိၣ်မူထွဲဒ်တၢ်ဘၣ်ကစၢ်ယွၤအသိး အဝဲန့ၣ်န့ၣ် မ့ၢ်တၢ်ဆိၣ်ဂ့ၤဆိၣ်ဝါဖးဒိၣ်လီၤ. လၢညါခီန့ၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ကဲကုၢ်ဒီးလီၤမုၢ်ပြံပြါ ဟဲက့ၤလၢအထွးထီၣ်လၢကုၢ်အလီၢ်ဒီးအသးန့ၣ် တစဲဘူးအသးဒီးကစၢ်ယွၤ, ဒီးကစၢ်ယွၤအုၣ်က့ၤခီၣ်က့ၤ ကစၢ်ယွၤဆှၢ ကစၢ်ယွၤဟ့ၣ်အီၤတၢ်မၤလိာ်, ကစၢ်ယွၤလီၣ်ဖျါထီၣ်အသးတကတီၢ်တကတီၢ်ဒီးအခဲအံၤန့ၣ်န့ၣ် အဝဲန့ၣ်န့ၣ် ပကိးလၢ centralization အခီပညီန့ၣ် ကထံၣ်ကစၢ်ယွၤအဂီၢ်တၢ်အလီၢ်ခၢၣ်သး, လၢညါခီန့ၣ်န့ၣ် အဝဲန့ၣ် decentralization ကဘၣ်လဲၤဆူစီၤမိၤၡ့အအိၣ်, အဝဲအခဲအံၤဒီးကစၢ်ယွၤကအိၣ်ဒီးအဝဲဒၣ်သ့ၣ်တဖၣ်အံၤန့ၣ်လီၤ. ကလဲၤဒီးဘူၣ်ထီၣ်ဘါထီၣ်ကစၢ်ယွၤ ကဒိကနၣ်ကစၢ်ယွၤ ကရ့ဒီးကစၢ်ယွၤအဂီၢ်အံၤန့ၣ်လီၤ. အဃိသတးန့ၣ် ပတၢ်အိၣ်မူအပူၤန့ၣ်န့ၣ် တၢ်လၢအရ့ဒိၣ်န့ၣ် ကစၢ်ယွၤကအိၣ်ဒီးပှၤ ပကရ့ဒီးကစၢ်ယွၤ, ပကအဲၣ်ကစၢ်ယွၤ ဒီးပကွၢ်ထီၣ်တၢ်ဆူကစၢ်ယွၤအအိၣ်ဒီး ပကဒိကနၣ်ကစၢ်ယွၤအကလုၢ်ကထါအဂီၢ်အံၤန့ၣ်လီၤ. တၢ်မၤလိတၢတမံၤန့ၣ်န့ၣ် ဟ့ၣ်ဒၣ်တၢ်ဒ်သးအိၣ်သိး လီၢ်စီဆှံ လၢယွၤအိၣ်ဆိး ဟ့ၣ်ဒၣ်တၢ်ဒ်သးအိၣ်အသိး, ကစၢ်ယွၤန့ၣ် မၢပှၤအံၣ်စရ့လးဖိသ့ၣ်တဖၣ် ဘှီထီၣ်ဒဲစီဆှံဒီး အဝဲန့ၣ်တဲဒၣ်လၢဟဲစိာ် သုတၢ်လုၢ်ဒိၣ်ပှ့ၤဒိၣ်ယဲန့ၣ်န့ၣ်, အဝဲအဆၢဖိ 1 ပလၢဆၢဖိ 9 ယဲန့ၣ်န့ၣ် ဟ့ၣ်ဒၣ်တၢ်ဒ်သုသးအိၣ်အသိးဒၣ်ဝဲ, အဝဲန့ၣ် ပကဘှီထီၣ်တၢ်လၢဒဲစီဆှံအဂီၢ်အံၤန့ၣ်လီၤ. အဝဲန့ၣ်မ့ၢ်ဖးဖဲ အဆၢဖိ 1 ပလၢ 9 န့ၣ်လီၤ. ပကဖးတနီၤစ့ၢ်ကီးလီၤ. ဒီးယွၤစံးဘၣ်စီၤမိၤၡ့ဒီးစံးဝဲဒၣ်, စံးဘၣ်ပှၤအံၣ်စရ့လးဖိလၢအဘၣ်ဟဲစိာ်န့ၢ်ယၤလၢတၢ်မၤဘူၣ်တက့ၢ်. ကယဲၢ်ပှၤလၢအဟ့ၣ်ဒၣ်တၢ်လၢအသးတဂၤလၢ်လၢ်န့ၣ် သုဘၣ်ဟံးန့ၢ်ယတၢ်မၤဘူၣ်လၢအီၤလီၤ. ပှၤလၢအဟ့ၣ်ဒၣ်လၢအသးအိၣ်လီၤ. တမ့ၢ်လၢတၢ်မၢဆူၣ်ဘၣ်. သုဘၣ်ဟံးန့ၢ်လီၤ. ဟဲစိာ်တၢ်မၤဘူၣ်တက့ၢ်. ဒီးအံၤမ့ၢ်တၢ်မၤဘူၣ်လၢသုဘၣ်ဟံးန့ၢ်လၢအီၤလၢထူဧိၤလွဲဧိၤ, ကျိၣ်ဧိၤစ့ဧိၤ, ဒီးတိၢ်ဧိၤတြၤဧိၤ, ဒီးတၢ်လါ, ဒီးတၢ်လုၢ်တကုာ်တၢ်ဂီၤ, ဒီးဖီဝါကစှၤ, ဒီးမဲာ်တဲးလဲးအစူၢ်, ဒီးသိဖါအဖံးအစူၢ်ဂီၤ, ဒီးတၢ်အဖံး, ဒီးသ့ၣ်ဖှ့ၡံတၤ, ဒီးသိလၢမ့ၣ်အူဒၢအဂီၢ်, တၢ်နၢမူလၢသိဖုတၢ်အဂီၢ်, ဒီးလၢဆိၣ်ကဲတၢ်နၢမူအဂီၢ်, တၢ်မျၢ်မုၢ်ဟူယၤ, ဒီးလၢၢ်လၢတၢ်ကဒၢနုာ်လၢအ့ဖိအဂီၢ်, လၢသဟိးအဂီၢ်လီၤ. ဒီးဒ်သိးယကအိၣ်ကဆိးလၢအကျါ, ဒီးမ်အမၤတၢ်အလီၢ်စီဆှံလၢယဂီၢ်တက့ၢ်. အဃိသတးန့ၣ်န့ၣ်ဒီး ဒ်သိးဒီး ကစၢ်ယွၤကအိၣ်လၢပသိးပကျါအဂီၢ်န့ၣ် ပကဘၣ်ဘှီလီၤန့ၢ်အီၤ ဒဲစီဆှံ, ဒီးပကဘၣ်ဟ့ၣ်ထီၣ်တၢ်လၢပသးအိၣ်, ပသးအိၣ် ပအဲၣ်ဒိးရ့ဒီးကစၢ်ယွၤ 1 နၣ်ရံၣ်ဧါ, 2 နၣ်ရံၣ်ဧါ, 3 နၣ်ရံၣ်ဧါ, ပအဲၣ်ဒိးစံးထီၣ်ပတြၢၤတၢ်သးဝံၣ် 1 ယုၢ်ဧါ, 2 ယုၢ်ဧါ, ပအဲၣ်ဒိးမၤလိအဝဲဒ်နတၢ်သးအိၣ်အသိး, ဟ့ၣ်ထီၣ်တၢ်လုၢ်ဒိၣ်ပှ့ၤဒိၣ်နီၤ, ထူဧိၤစ့ဧိၤ, ဒ်န့ၣ်စးယဲန့ၣ် ကျိၣ်စ့ဧိၤ, ထူဧိၤလွဲဧိၤ, တိၢ်ဧိၤတြၤဧိၤ, ဒီးတၢ်လါလုၢ်တကူာ်သ့ၣ်တဖၣ်, ဒီးသ့ၣ်, ဒီးတၢ်နၢမူနၢဆှီတၢ်ကပီၤ, ဒွဲၣ်လၢသိသ့ၣ်တဖၣ်အဂီၢ်နီၤ, အဝဲလၢအ့ဖိအဂီၢ်, တၢ်ကဒၢနုာ်လၢအ့ဖိအဂီၢ်နီၤ, အဝဲန့ၣ် apron စ့န့ၣ်န့ၣ်ဒီး အဝဲသ့ၣ် ပှၤလုၢ်တၢ်အဒိၣ်ဆၢန့ၣ် ဘၣ်ကူဝဲသိးဝဲဒ်န့ၣ်စ့ၢ်နီၤ. အဃိသတးန့ၣ်ဒီး တၢ်အလွဲၢ် the blue, purple, the scarlet ဆၢန့ၣ်န့ၣ် အဝဲမ့ၢ်စီၤပၤအတၢ်လွဲၢ်လီၤ. ပာ်ဖှိၣ်ထီၣ်တၢ်ပီးတၢ်လီ ဒ်သးအိၣ်ဟ့ၣ်တၢ်အသိးလီၤ. ဟ့ၣ်တၢ်လုၢ်ပှ့ၤဒိၣ်, ဟ့ၣ်ယွၤတၢ်လုၢ်ဒိၣ်ပှ့ၤဒိၣ်လီၤ. အလွဲၢ်ဂ့ၤဃံလၤကဆှီနၢမူကပီၤ, တၢ်ဝဲဆၢန့ၣ်ဘၣ်ဟဲစိာ်ဆူကစၢ်ယွၤအအိၣ်, ဒ်သိးဒီးကစၢ်ယွၤကအိၣ်ကဆိးဒီးပှၤလီၤ. မုၢ်မဆါတနံၤ ပဟ့ၣ်ထီၣ်တၢ်သူၣ်ထီၣ်ဘှီထီၣ်သ့ၣ်တဖၣ်လၢပသရိာ်စီဆှံသ့ၣ်တဖၣ်အဂီၢ်ဒီး ခဲပဘါယွၤတသ့တနီၤနီၤဒ်ဒီး ဘါယွၤသ့လီၤ. ပရ့ဒီးဘၣ်ဆၣ်က့န့ၣ်ဒီး ဖဲပဟ့ၣ်ထီၣ်တၢ်အဂ့ၤကတၢၢ်ဆူကစၢ်ယွၤ ပဆၢကတီၢ်အဂ့ၤကတၢၢ်, ဒီးပသးအတၢ်လုၢ်အဂ့ၤကတၢၢ် အခ့ခါဆၢကတီၢ် မ့ၢ်ပရ့လိာ်ပသးဒီးယွၤဒီးပဘါထီၣ်ကစၢ်ယွၤအံၤန့ၣ်လီၤ. တၢ်မၤလိခံမံၤတမံၤန့ၣ် တလါစီဆှံတၢ်အၢၣ်လီၤ ကတိၤတၢ်ဒီးသဂၢၢ်အီၤ ခံမံၤတမံၤအံၤန့ၣ် အဝဲသ့ၣ်ကဘၣ်ဘှီထီၣ်ဝဲဒၣ် ဒဲစီဆှံဒီး ခံမံၤတမံၤအံၤန့ၣ် အဝဲန့ၣ်မ့ၢ်ဒၣ်တလါစီဆှံလီၤ. အဆၢဖိ 10 ပတုၤလၢအဆၢဖိ 22 န့ၣ်လီၤ. ဘၢထီၣ်တလါစီဆှံဒီးသ့ၣ်ဖှ့ၡံတၤ ပှၤ ark န့ၣ်လီၤ. အဝဲ covenant mercy seat အဝဲကဘၣ်ဘှီထီၣ်လီၤ. ဒ်န့ၣ်တၢ်အၢၣ်လီၤအီလီၤ တၢ်အၢၣ်လီၤအီလီၤလၢကစၢ်ယွၤကွဲးနဘၣ်ဒၢနုာ်အီၤဖဲန့ၣ် တၢ်လၢ ပသ့မၤအီၤ အိၣ်ဒီးသ့ၣ် အိၣ်ဒီးအကီၢ် နဘၣ်ယိးအီၤ နဘၣ် အိၣ်ဒီးတၢ်ပူၤဖျဲးအလီၢ် တလါစီဆှံန့ၣ် အိၣ်ဒီးခ့ရူၢ် အဝဲန့ၣ် အဝဲစ့ရၤဖးအဂီၢ်န့ၣ်အိၣ်ဖဲန့ၣ်လီၤ. အဝဲနဘၣ်ဘှီဒီး mercy seat ကစၢ်ယွၤန့ၣ် ကအိၣ်ဝဲဒၣ်လၢတလါစီဆှံဝဲအံၤအလိၤဒီးကစၢ်ယွၤန့ၣ်န့ၣ် ကကတိၤတၢ်ဒီးအဝဲဒၣ်သ့ၣ်တဖၣ်အံၤန့ၣ်လီၤ. အဆၢဖိ 22 အံၤန့ၣ် တဲဒၣ်လၢ ယကသဂၢၢ်နၤဖဲန့ၣ်န့ၣ်လီၤ. ဒီးမၤ ဆၢဖိ 10 န့ၣ် ဒီးမၤတလါလၢသ့ၣ်ဖှ့ၡံတဖျၢၣ်လီၤ. အထီခံပျၢ်တထါ ဒီးအဒီၣ်ကီၢ်တပျၢ်တထါလီၤ. အကစီၤထီၣ်ဒံးတပျၢ်တထါလီၤ. နဘၣ်ကဝီၤဒီးထူစီလီၤ. လၢခိမ့ၢ်လၢညါမ့ၢ် နဘၣ်ပီၤအလိၤဒီး နဘၣ်မၤတၢ်ခိၣ်ကျီၤဝးတရံးလၢအဖီခိၣ်လီၤ. ဒီးနဘၣ်သိအီၤကီၢ်ထူ ကီၢ်ထူလွံၢ်ဘိ လွံၢ်ဘိလၢအဂီၢ်ဒီး ပာ်အီၤလၢအခီၣ်လွံၢ်ခီ, ဒီးကီၢ်ခံဘိလၢအကပၤတခီ, ဒီးကီၢ်ခံဘိလၢအကပၤတခီ, ဒီးနဘၣ်မၤအနီၣ်ယိၤဘိခံဘိလၢသ့ၣ်ဖှ့ၡတၤလီၤ. ဒီးပီၤဒီးထူလီၤ. အခီပညီနဘၣ်မၤဖဲန့ၣ်, ဒီးနဘၣ်ဒၢန့ၢ်နီၣ်ယိၤဘိတဖၣ်လၢကီၢ်တလါပူၤ ပှၤဟဲစိာ်လီၤ. နဘၣ်ဒၢန့ၢ် အဆၢဖိ 10 တၢ်အၢၣ်လီၤအီလီၤလၢဟ့ၣ်လီၤနၤ, နဘၣ်မၤတၢ်ပူၤဖျဲးအလီၢ်လၢထူစီ, နဘၣ်တ့ခ့ရူၢ် ထူကိၣ်လိၣ်ခံဂၤ, ဒီးဖဲန့ၣ် နဘၣ်တ့အီၤဖဲန့ၣ်လီၤ. အဆၢဖိ 12 ခ့ရူၢ်တဖၣ်ကအိၣ်ဒီးအဒံၣ်စ့ယူၤထီၣ်အသး, အဝဲန့ၣ်န့ၣ် မ့ၢ်ဖးကးလၢဝံယၡါယၤအဆၢဒိၣ် 6 ညါဝဲန့ၣ် ခ့ရူၢ်န့ၣ် အဝဲ cherubim န့ၣ်, cherubim န့ၣ် အဝဲန့ၣ်ကိးဝဲဒၣ်လၢ စ့ရၤဖး, အိၣ်ဒီးအဒံၣ် ယူၤဝဲလၢယွၤအမဲာ်ညါအပနီၣ်ဒ်န့ၣ်စ့ၢ်န့ၣ်လီၤ. ခီပညီန့ၣ် အဝဲကထီၣ်ဝဲဆူယွၤအလီၢ်ပစိာ်အဖီခိၣ်ဒီး ကဟဲက့ၤဒီးကဆီၣ်လီၤဖဲန့ၣ်ဒီး ယွၤအသးကအိၣ်ဝဲဖဲန့ၣ်. ဒီးအဆၢဖိ 22 န့ၣ်စံးဝဲဒၣ်, ယကသဂၢၢ်နၤဖဲန့ၣ် ဒီးယကတိၤတၢ်ဒီးနၤ လၢတၢ်မၤပူၤဖျဲးအလီၢ်အဖီခိၣ်, အဝဲန့ၣ်န့ၣ် တလါစီဆှံန့ၣ်န့ၣ် အဝဲန့ၣ်န့ၣ် mercy seat, mercy seat ကစၢ်ယွၤကအိၣ်ဒီးတၢ်သးကညီၤဖဲန့ၣ်, ဒီးခ့ရူၢ်အဘၢၣ်စၢၤလၢအိၣ်ဒီးတၢ်အၢၣ်လီၤအီလီၤအဖီခိၣ်လၢတၢ်ခဲလၢာ်လၢယမၤလိာ်နၤလၢပှၤအံၣ်စရ့လးဖိအဂီၢ်လီၤ. ကစၢ်ယွၤကကသဂၢၢ်ဖဲန့ၣ် ကတိၤတၢ်ဒီးစီၤမိၤၡ့ဖဲန့ၣ်အံၤန့ၣ်လီၤ. အဝဲန့ၣ်န့ၣ် တၢ်ခံမံၤတမံၤလၢအဝဲသ့ၣ်တဖၣ်ဘၣ်မၤဝဲ, အဝဲမ့ၢ်တၢ်မၤလိခံမံၤတမံၤလီၤ. ပဘၣ်ဘှီထီၣ်ကစၢ်ယွၤကအိၣ်ကဆိးတၢ်အလီၢ်, ဒီးကစၢ်ယွၤကကတိၤတၢ်ဒီးပှၤအဂီၢ်အံၤန့ၣ်လီၤ. တၢ်မၤလိသၢမံၤတမံၤန့ၣ် ကဘၣ်မၤဝဲဒၣ် စီနီခိၣ်ခိၣ်တထံၣ်ဃီ, လုၢ်ထီၣ်စံးဘျုးက့ၤယွၤထီ, အဝဲန့ၣ်န့ၣ် စီနီခိၣ်ကဘၣ်မၤဝဲဒၣ် စီနီခိၣ်အကိၣ်, စီနီခိၣ်လၢနကပာ်ကိၣ်အဂီၢ်, ကိၣ်စီဆှံအဂီၢ်, နဘၣ်မၤ နဘၣ်ပာ်ကိၣ်တထံၣ်ဃီဖဲန့ၣ်လီၤ. ကိၣ်န့ၣ်န့ၣ် ကဘၣ်အိၣ်ဒၣ်ဖဲန့ၣ်တနဲနဲ ဒီးနဘၣ်မၤဒၣ်အသီအသီဒ်န့ၣ်စ့ၢ်နီၤ, လုၢ်ထီၣ်စံးဘျုးက့ၤယွၤ, အခီပညီယွၤလုၢ်အီၣ်လုၢ်အီပှၤဒီး ပကဘၣ်စံးဘျုးက့ၤကစၢ်ယွၤအံၤန့ၣ်လီၤ. အဝဲန့ၣ်ဖဲအဆၢဖိ 23 န့ၣ်, အဆၢဖိ 23 ဒီးမၤစ့ၢ်ကီးစီနီခိၣ်တဖျၢၣ် လၢသ့ၣ်ဖှ့ၡတၤလီၤ. အထီခံပျၢ်ဒီးဒီးဃီတပျၢ်ဒီးအကစီၤထီၣ်တပျၢ်တထါ, ဒီးနဘၣ်ပီၤဒီးထူစီဒီးမၤအခိၣ် ကျီထူဝးတရံးအီၤဒီးနဘၣ်မၤသကျီၤအလဲၢ် တဖံးလဲၤဝးဝး လဲၤဝးတရံးအီၤ, ဒီးနဘၣ်မၤခိၣ်ကျီထူလၢသကျီၤအဖီခိၣ်ဝးတရံးအီၤ, ဒီးနဘၣ်မၤကျီထူလွံၢ်ဘိ, အဝဲန့ၣ်န့ၣ် အဝဲန့ၣ်န့ၣ် ဖဲအဆၢဖိ 30 န့ၣ်စံးဝဲဒၣ်လၢ နဘၣ်ပာ်တၢ်မဲာ်ညါအခိၣ် လၢစီနီခိၣ်အလိၤလၢယမဲာ်ညါတထံၣ်ဃီလီၤ. အခီပညီနဘၣ်ပာ်တၢ်မဲာ်ညါအခိၣ် လၢစီနီခိၣ်အလိၤန့ၣ် တနဲနဲလီၤ. အဝဲန့ၣ်န့ၣ် စီနီခိၣ်အကိၣ်, ကိၣ်လၢပှၤကပာ်, စီနီခိၣ်လၢပှၤကပာ်ကိၣ်ဝဲန့ၣ်န့ၣ် အဝဲဒုးသ့ၣ်နီၣ်ထီၣ်က့ၤပှၤလၢကစၢ်သးဘိယ့ၣ်ၡူးခရံာ်န့ၣ် မ့ၢ်တၢ်မူအကိၣ်လီၤ. ကွဲပှၤလၢပကဟဲဒီးအီၣ်တၢ်အီတၢ်လီၤ. ပှၤလၢဘၣ်တၢ်ဃုထၢဆၢ တၢ်ကွဲဒီးပှၤတဃုထၢဆၢန့ၣ်န့ၣ် တအဲၣ်ဒိးလဲၤဝဲ သမၢဝဲဒၣ် ယလဲၤတချ့အိၣ်ဒီးယပှ့ၤဒံးဃာ် စံၣ်လီၤပှဲၤလီၤ အဃိသတးန့ၣ် ယကဟံးန့ၢ်ယမါဒီး ယလဲၤတချ့အဃိသတးန့ၣ်ဒီး ကစၢ်သးဘိယ့ၣ်ၡူးခရံာ်န့ၣ် တဲဒၣ်လၢကွဲပှၤခဲလၢာ် မူကစၢ်န့ၣ်တဲဒၣ်ကွဲပှၤခဲလၢာ်ခဲဆ့ ဒီးပှၤန့ၣ်ဟဲဒီးအီၣ်သကိးတၢ်ဒီး အီၣ်သကိးတၢ်ကျါန့ၣ် ပှၤတအိၣ်ဒီးမူအကူအသိးတဂၤဒီးဘၣ်တၢ်ဟီထီၣ်ကွံာ်အီၤလီၤ. အဃိသတးန့ၣ်ဒီး တၢ်အီၣ်အမူး တၢ်ကွဲတၢ် စီနီခိၣ်ဝဲန့ၣ် ပာ်ဖျါထီၣ်ပကစၢ်သးဘိယ့ၣ်ၡူးခရံာ် မၤဝဲဒၣ်တၢ်အီၣ်အမူး လၢပဝဲ ပှၤလၢစူၢ်က့ၤနာ်က့ၤတၢ်အဂီၢ် ဒီးဖဲအံၤဒ်ဒီးကစၢ်ယွၤအတၢ်လုၢ်အီၣ်လုၢ်အီပှၤ provision ကစၢ်ယွၤန့ၣ် ကဟုကယာ်ပှၤလုၢ်အီၣ်လုၢ်အီပှၤလၢပှၢ်မုၢ်ကနၢစ့ၢ်ကီးန့ၣ်ဒီး ကိၣ်မၤနၤဒီးထိၣ်ဘှၢၣ် ဒီးထံမံတအိၣ်ဒီးကစၢ်ယွၤဟ့ၣ်လီၤပှၤလၢထံ, အဃိသတးန့ၣ် ပာ်ဖျါထီၣ်ကစၢ်ယွၤန့ၣ်မ့ၢ် life giver မ့ၢ်ပှၤလၢဟ့ၣ်လီၤပှၤတၢ်မူ life sustainer အဃိသတးန့ၣ်ဒီး ပအီၣ်တၢ်န့ၣ် ပာ်ဖျါထီၣ်ပတၢ်မ့ၢ်တၢ်လီၤ. ပမ့မ့ၢ်ပှၤလၢအီၣ်ကစၢ်ယွၤအဘျုးအဖှိၣ်အဃိသတးဒီး ပမူလၢကစၢ်ယွၤအလၤကပီၤအဂီၢ်လီၤ. အဃိသတးန့ၣ်ဒီး တၢ်လၢပအီၣ်အီၤ ကဘၣ်မ့ၢ်ဒၣ်ယွၤအကိၢ်, ယွၤအကိၢ်လၢစီၤနီၤခိၣ်အလိၤအံၤန့ၣ်လီၤ. အဝဲမ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် မ့ၣ်အူထူၣ်နွံဖျၢၣ်ကပီၤ, ယွၤလၤကပီၤအိၣ်ဒီးအီၤ, အခီပညီန့ၣ် ကဘၣ်မၤဝဲဒၣ် မ့ၣ်အူအထူၣ်, မ့ၣ်အူထူၣ်ဝဲန့ၣ် တခီန့ၣ် အဒ့သၢဒ့လၢတခီသၢဒ့ဒီး အခီၣ်သးလိၤလိၤအီၤန့ၣ် မ့ၣ်အူအထူၣ် အကပီၤထီၣ်န့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 31 န့ၣ်လီၤ. အဆၢဖိ 31 ဒီး ဆူညါန့ၣ် အဝဲစံးဝဲဒၣ်လၢ ဒီးနဘၣ်တ့မ့ၣ်အူဒၢမိၢ်ပှၢ်လၢထူစီလီၤ. မ့ၣ်အူဒၢမိၢ်ပှၢ်န့ၣ် ကဘၣ်တၢ်ပိာ်အီၤလီၤ. အဘိဒီးအဒ့တဖၣ် ဒီးအခိၣ်မီၢ်တဖၣ် ဒီးအကမီၣ်တဖၣ် ဒီးအဖီတဖၣ် ဘၣ်တၢ်မၤအီၤလၢတလိၣ်ဃီန့ၣ်လီၤ. အခီပညီ မ့ၣ်အူဒၢလၢအကပီၤဝဲန့ၣ်န့ၣ် တမ့ၢ်ထဲလၢအကပီၤဘၣ်, ကဘၣ်မၤအီၤဒီး အခီပညီန့ၣ်န့ၣ် ကဘၣ်မၤအီၤ အိၣ်ဒီးတၢ်ဃံတၢ်လၤန့ၣ်လီၤ. ကဘၣ်မၤအီၤအိၣ်ဒီးတၢ်လုၢ်ဒိၣ်ပှ့ၤဒိၣ်. အခီပညီန့ၣ်န့ၣ် ကစၢ်သးဘိယ့ၣ်ၡူးခရံာ်စံးဝဲ သုမ့ၢ်ဟီၣ်ခိၣ်ကပီၤလီၤ. ပကဘၣ် ပတၢ်ကပီၤန့ၣ် ကဘၣ်မ့ၢ်တၢ်လၢအဟဲထီၣ်လၢထူစီ, တၢ်လုၢ်ဒိၣ်ပှ့ၤဒိၣ်လၢပမ့ၢ်တၢ်လၢကစၢ်ယွၤအပူၤ, ဒီးတၢ်ကပီၤန့ၣ် ကဘၣ်မ့ၢ်စ့ၢ်ကီးတၢ်ကပီၤလၢ အခီပညီန့ၣ် အိၣ်ဒီးအဒ့ဒီးအိၣ်ဒီးအတြၢ် အိၣ်ဒီးအတၢ်ဃံတၢ်လၤသ့ၣ်တဖၣ် အဖီတဖၣ်န့ၣ်လီၤ. အဆၢဖိ 32 န့ၣ် အဒ့ဃုဒ့ကဟဲထီၣ်လၢအကပၤတဖၣ်လီၤ. မ့ၣ်အူဒၢအမိၢ်ပှၢ်အဒ့သၢဒ့လၢအဝဲတခီဒီး မ့ၣ်အူအဒ့သၢဒ့လၢအဂၤတခီလီၤ. အဝဲ ခဲလၢာ်ခဲဆ့န့ၣ် ကဘၣ်အိၣ်ဝဲဒၣ် မ့ၣ်အူဒၢထူၣ်န့ၣ် နွံခါန့ၣ် နွံဖျၢၣ်န့ၣ်ဒီး အဝဲန့ၣ်မ့ၢ်ဝဲဒၣ် တၢ်လၢတၢ်ပှဲၤလီၤ. ဒီးမ့ၣ်အူဒၢမုၢ်ပှၢ်န့ၣ် ကဘၣ်အိၣ်ဒီးအခိၣ်မီၣ်လီၤဂာ်ဒီးစကသၣ်လွံၢ်ဖျၢၣ်အကမီၣ်တဖၣ် ဒီးအဖီတဖၣ်န့ၣ်လီၤ. အခီပညီန့ၣ် ကဘၣ်အိၣ်ဒီးအတၢ်ဃံတၢ်လၤ, တၢ်ကပီၤလၢအိၣ်ဒီးအလုၢ်အပှ့ၤ, တၢ်ကပီၤလၢအိၣ်ဒီးတၢ်ဃံတၢ်လၤ, ဒီးမ့ၣ်အူဒၢအထူၣ်လၢအဟ့ၣ်ထီၣ်မ့ၣ်အူအတၢ်ကပီၤ, အဝဲန့ၣ်ပတၢ်ကပီၤန့ၣ် ကဘၣ်မ့ၢ်တၢ်ဒ်န့ၣ်လီၤ. အဆၢဖိ 36 န့ၣ်န့ၣ် အကမိၣ်တဖၣ်ဒီးအဒ့တဖၣ်လၢတၢ်ကမၤအသးလၢတၢ်တလိၣ်ဃီလီၤ. တၢ်ခဲလၢာ်န့ၣ်န့ၣ် ပတၢ်ကပီၤယဲန့ၣ်န့ၣ် အဝဲန့ၣ်ကဘၣ်မ့ၢ်တၢ်ကပီၤလၢ အဟဲထီၣ်တလိၣ်ဃီလၢပကစၢ်ယွၤ ကဘၣ်မ့ၢ်ဒၣ်တဖျၢၣ်ဃီလီၤ. တၢ်ကပီၤတဂၤတမံၤ တဂၤတမံၤ တဂၤတမျိုးဒ်န့ၣ်အသိးတမ့ၢ်ဘၣ်. အဆၢဖိ 37 န့ၣ် နဘၣ်တ့အမ့ၣ်အူဒၢအဖျၢၣ်, ဒီးပာ်ထီၣ်မ့ၣ်အူဒၢ ဒီးကပီၤထီၣ်ဝဲသဝီဒီးအမဲာ်ညါလီၤ. အဝဲန့ၣ်လၢမ့ၣ်အူအမဲာ်ညါန့ၣ် ကကပီၤထီၣ်န့ၢ်တၢ်ခဲလၢာ်ခဲဆ့ အဝဲအသဝီဒီးအီၤစ့ၢ်န့ၣ်လၢ အိၣ်လၢအမဲာ်ညါထီဒါဒီးအီၤလၢန့ၣ်စ့ၢ်န့ၣ်လီၤ. အဝဲကကပီၤထီၣ်လီၤ. အနီၣ်တံၢ်မ့ၣ်အူဒီးအနီၣ်တံၢ်အလီခီတဖၣ် ဘၣ်မၤအသးလၢထူစီလီၤ. အဝဲယဲန့ၣ် ပှၤလုၢ်တၢ်အဒိၣ်ယဲန့ၣ် ဘၣ်ကွၢ်ဒီးမၤကဆှဲကဆှီထီၣ်မ့ၣ်အူဒၢန့ၣ်လီၤ. ဒီးဘၣ်တ့အီၤလၢအတၢ်ဖိတၢ်လံၤတဖၣ်ခဲလၢာ်လၢထူစီ, ဒီးတယၢၤတကံကၢ်လီၤ. ထူစီလီၤတယၢၤတကံကၢ်လီၤ. ဒီးကွၢ်, ဒီးမၤအီၤဒ်တၢ်လၢတၢ်ဒုးနဲၣ်နၤလၢကစၢၢ်လိၤအသိးန့ၣ်တက့ၢ်. ခီပညီန့ၣ် အဝဲဒၣ်အိၣ်လၢကစၢၢ်ဒီခိၣ်န့ၣ် မ့ၣ်အူဒၢတၢ်ကပီၤဒ်အစီၤမိၤၡ့သ့ၣ်ညါ ကဘၣ်မၤဝဲဒ်န့ၣ်အသိးလီၤ. အဃိသတးန့ၣ်န့ၣ်ဒီး လၢပတိၢ်န့ၢ်ကစၢ်ယွၤအတၢ်မၤလိာ်အပူၤန့ၣ် ပကဘၣ်မၤထီၣ် ဒဲစီဆှံန့ၣ်လီၤ. ဒဲစီဆှံ, ဒီးပဘၣ်ဟ့ၣ်ထီၣ်တၢ်လၢအလုၢ်ဒိၣ်ပှ့ၤဒိၣ်, ပဘၣ်ဘှီထီၣ်တလါစီဆှံ, ပဘၣ်ဘှီထီၣ်စီၤနီၤခိၣ်အကိၣ်န့ၣ်လီၤ. စီၤနီၤခိၣ်လၢပကပာ်ကိၣ်, ကိၣ်ကဘၣ်အိၣ်တထံၣ်ဃီလီၤ. ဒီးပကဘၣ်မၤထီၣ်ဝဲဒၣ် မ့ၣ်အူဒၢ လၢကဟ့ၣ်ထီၣ်တၢ်ကပီၤအံၤန့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါအံၤန့ၣ်တက့ၢ်. ဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နကလုၢ်နကထါဟ့ၣ်က့ၤပှၤကျဲလၢပကအိၣ်မူလၢနလၤနကပီၤအဂီၢ်ဒ်လဲၣ်. နသိၣ်လိတ့ၢ်ပှၤအံၣ်စရ့လးဖိသ့ၣ်တဖၣ်ဒ်လဲၣ်, ဒီးပကစၢ်သးဘိယ့ၣ်ၡူးခရံာ်မ့ၢ်တၢ်ဒ်လဲၣ်အဃိသတးဒီး ပစံးဘျုးနၤအသိးန့ၣ်ကစၢ်ဧၢ, လၢပတၢ်မၤလိလံာ်စီဆှံတဆၢဒိၣ်အံၤအပူၤန့ၣ်ဒီး ပကအိၣ်က့ၤဒီးတၢ်ဟ့ၣ်ထီၣ်က့ၤတၢ် ဒ်ပသးအိၣ်ဟ့ၣ်တၢ်ထူစီသ့ၣ်တဖၣ်ဒီးတၢ်လၢအလုၢ်ဒိၣ်ပှ့ၤဒိၣ်လၢစီၤပၤအဂီၢ်သ့ၣ်တဖၣ် လၢကစၢ်ယွၤအလၤကပီၤအဂီၢ် ပကဘှီထီၣ်တလါစီဆှံ, ပကဘှီထီၣ်စီၤနီၤခိၣ်လၢပကလုၢ်ထီၣ်ပာ်ထီၣ်ကိၣ်, ဒီးပကဘှီထီၣ်စ့ၢ်ကီး မ့ၣ်အူဒၢတၢ်ကပီၤအလီၢ်သ့ၣ်တဖၣ် လၢပတၢ်အိၣ်မူဒီးပကဟ့ၣ်ထီၣ်တၢ်ကပီၤကသ့ဒၣ်ဝဲ, ဒီးမုၢ်မဆါဆၢကတီၢ်နၣ်ရံၣ်န့ၣ် တၢ်ခံးတၢ်နၤလီၤ. တၢ်မၤအၢမၤနး တၢ်ကူၣ်အၢကၠီၣ်သီ တၢ်တတီတလိၤ တၢ်လီတၢ်ဝ့ၤ တၢ်မၤသံမၤဂီၤ အဝဲအံၤန့ၣ်လၢာ်အခၢၣ်လီၤ. တၢ်ဒ်န့ၣ်အသိးသ့ၣ်တဖၣ်အံၤန့ၣ် လၢညါခီ ပတနၢ်ဟူဘၣ်ဘၣ် အခဲအံၤကိးမုၢ်နံၤအသိး တၢ်မၤအသးအသိးန့ၣ် ပကွၢ်ထီၣ်တၢ်ဆူကစၢ်အအိၣ်လီၤ. ပကသူၣ်ထီၣ်ဘှီထီၣ်က့ၤယွၤ အတလါစီဆှံ, ဒီးပကသူၣ်ထီၣ်ဘှီထီၣ်က့ၤယွၤအမ့ၣ်အူဒၢတၢ်ကပီၤ, ဒီးပကဟ့ၣ်ထီၣ်တၢ်ကပီၤ, ဒီးပကအိၣ်ဒီးတၢ်အီၣ်ကူအီပှဲၤလၢယွၤအမဲာ်ညါ တထံၣ်ဃီကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.